မဆါ August လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ် မီမ့ၢ်ကီၢ်ဆၣ် သုးမီၤစိရိၤအသုး စကခ 21 သုးတၢ်လီၢ်ကဝီၤ, ခမရ 348 သုးတၢ်လီၢ်ကဝီၤ, ခလရ 223 သုးတၢ်လီၢ်ကဝီၤ, ခလရ 276 သုးတၢ်လီၢ်ကဝီၤဒီး အသုးဘျူးဟးအခိၣ် ကဂဲၤကျဲၤသုးတၢ်လီၢ်ကဝီၤသ့ၣ်တဖၣ်န့ၣ် ကၠူၤလဲၤလါထီၣ် 31 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် TNLA ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲတၢ်လီၢ်ကဝီၤသ့ၣ်တဖၣ် ခဲလၢာ်ဒီးရှဲပျီကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤမၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ဟါဝါစၢ်ကျိဖးဒိၣ်သ့ၣ်တဖၣ်ဒီး ကျိအကလုာ်ကလုာ် 250 ဒီး 120 မမ တခိၣ်, 60 မမ 19 ခိၣ်, 81 မမ ခွံခိၣ်, .5 သၢခိၣ်, RPG 16 ခိၣ်, ဂျဘါခံစု, စ့ဘျါခံခိၣ်, ပှၤခးကဘီယူၤကျိတခိၣ်, pistol အကျိသၢခိၣ်, မ့ၣ်ပိၢ်ဒီးကျိချံဝၣ်သးသ့ၣ်တဖၣ်ဒီး သုးတၢ်ပီးတၢ်လီသ့ၣ်တဖၣ်မၤန့ၢ်ဝဲအါမးန့ၣ်လီၤ. မီမ့ၢ်ကီၢ်ဆၣ်ကိးညါပူၤ သုးမီၤစိရိၤအသုးတၢ်လီၢ်ကဝီၤခဲလၢာ်ဘၣ်တၢ်ဒုးမၤန့ၢ်န့ၣ် ခဲလၢာ်ခဲဆ့ကျိခဲလၢာ်ခဲဆ့အိၣ်အခိၣ် 400 လၢအဘျဲၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်လၢမီမ့ၢ် သုးအတၢ်လီၢ်ကဝီၤဘၣ်တၢ်ဒုးအဆၢကတီၢ်န့ၣ် အ jet fighter ဟဲခးလီၤတၢ် 29 ဝီ, အ Y-12 ကဘီယူၤဟဲခးလီၤတၢ် 38 ဝီ, အ Y-12 ကဘီယူၤဟဲပာ်လီၤန့ၢ်အပှၤသုးဖိကျိဒီးကျိချံဝၣ်သး 14 ဝီ, ခးလီၤတၢ်လၢကျိဖးဒိၣ် 221 ဝီဒီး တ့ၢ်လီၤဝဲဒၣ်ပီၣ် 500 မ့ၣ်ပိၢ်တဖျၢၣ်, ခးဝဲဒၣ်လၢ drone အကတြူာ် 18 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. လါၡိအဝ့ၢ် သုးမီၤစိရိၤအသုးတၢ်လီၢ်ကဝီၤလၢ ယမခ သုးတၢ်လီၢ်ကဝီၤန့ၣ် MNDAA ပှၤသုးဖိသ့ၣ်တဖၣ်ဒုးဝဲဒီးလၢမုၢ်ဆါ August လါထီၣ် 2 သီ မုၢ်ဃ့ၢ်လီၤအဆၢကတီၢ် အသုးတၢ်မဲာ်ညါတၢ်လီၢ်ကဝီၤ အပှၤသုးဖိပာ်လီၤတၢ်စုတၢ်ကဝဲၤအဂၤ 200 ဒီး ကျိဒီးကျိချံဝၣ်သးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. MNDAA ပှၤသုးဖိ ဒုးဝဲမၤန့ၢ်ဝဲဒီး ပၢဝဲလၢလီၢ်ကၢ်အဝ့ၢ် လီၢ်ကဝီၤဖိထီၣ်တၢ်ဆါဟံၣ်တၢ်လီၢ်ကဝီၤန့ၣ် August လါထီၣ် 1 သီ မုၢ်နၤခီ 11 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ ပှၤထီၣ်တၢ်ဆါဟံၣ် ဘၣ်ဒိသံကွံာ်အဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ပၣ်ခီကီၢ်ဆၣ် လဲၤကူအသဝီဖုကရၢ တတီၤဒဲ အိၣ်တၢ်လီၢ်ကဝီၤ လၢ August လါထီၣ် 1 သီ သုးမီၤစိရိၤပှၤသုးဖိသ့ၣ်တဖၣ်ဝးနုာ်ဝဲဒီး ဖီၣ်ဝဲလီၢ်ကဝီၤဖိခံဂၤ ဒွဲၣ်အူသံကွံာ်ဝဲလၢမ့ၣ်အူဒီး ဒဲခဲလၢာ်ခဲဆ့ 15 ဖျၢၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် မၤမဲၢ်ၡၣ်အသဝီ သုးမီၤစိရိၤပှၤသုးဖိအဂၤ 70 အိၣ်တၢ်လီၢ်ကဝီၤန့ၣ် ကၠူၤလဲၤလါထီၣ် 24 သီ ဟါခီ 6 နၣ်ရံၣ်ဆၢကတီၢ် တဝဲၢ်တၢ်ပူၤဖျဲးအသုးမုၢ် TPLF အပှၤသုးဖိ DGRF တဝဲၢ်ပကဖ ပာ်ဖှိၣ်အသုးကျိၤသ့ၣ်တဖၣ်မ့ၢ်ဝဲဒၣ် သးကရၣ်သုးကျိၤပှၤသုးဖိ ယ့ၤဖၠူၣ် ဝါဝါ PDF ပှၤသုးဖိ တဝဲၢ်အကလုာ်တၢ်ပူၤဖျဲးအသုးမုၢ် TNLA သုးကျိၤတၢအပှၤသုးဖိ ယ့ၤဖၠူၣ် ပကဖ သုးကျိၤခံပှၤသုးဖိ သ့ၣ်တဖၣ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်အဂၤ 10, သုးမီၤစိရိၤပှၤသုးဖိအသုးခိၣ်တဂၤဒီး အပှၤသုးဖိဃိးဂၤဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် မြောက်ဥက္ကလာပကီၢ်ဆၣ် နီၣ်ဂံၢ် 2 ကဝီၤ ကဝီၤသးပှၢ်အရူန့ၣ် August လါထီၣ် 1 သီ မုၢ်နၤခီ နၣ်ရံၣ် 10 ဆၢကတီၢ် ဘၣ်တၢ်လဲၤဒုးအီၤလၢမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် စ့ၣ်ကူၣ်ကီၢ်ဆၣ် တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤ အသုးခိၣ်ဒိၣ်ခိၣ်ခံ အီမ့ဒီး အပှၤသုးဖိခဲလၢာ်ခဲဆ့ 29 ဂၤ ဘၣ်တၢ်ဖီၣ်န့ၢ်အီၤအကဲဒီး ထုံးကြီးအသဝီကပိာ်ကပၤ သုးမီၤစိရိၤတၢ်မဲာ်ချံအဂၤ 100 ပာ်လီၤတၢ်စုတၢ်ကဝဲၤခီဖီအသးအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတၢ်မဲာ်ချံသ့ၣ်အိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိ 11 ခိၣ်, M22 အကျိတခိၣ်, ပၣ်ရံၣ်အကျိတခိၣ်, ကၣ်ဝဲအကျိ 28 ခိၣ်, လဲၤလီၤအကျိ 32 ခိၣ်, ဒီးကျိချံဝၣ်သးဒီး သုးတၢ်ကူတၢ်ကၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မတယၤကီၢ်ဆၣ် အောင်ချမ်းသာအသဝီ သုးမီၤစိရိၤပှၤသုးဖိသ့ၣ်တဖၣ် August လါထီၣ် 1 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ခးလီၤတၢ်လၢကျိဖးဒိၣ်အဃိ လီၢ်ကဝီၤဒူဖိသဝီဖိသံကွံာ်သၢဂၤ ဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. မါဒလ့ကီၢ်ဒိၣ် မြင်းခြံအဝ့ၢ် သုးမီၤစိရိၤအခမရ 15 သုးရ့ၣ်သုးတၢ်လီၢ်ကဝီၤန့ၣ် August လါထီၣ် 1 သီအနံၤ Aya Freedom Task Force AFTF အပှၤသုးဖိဒီး Freedom Fighter Guerrilla Force FFGF အပှၤသုးဖိ Extra ပျောက်ကျား အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးလၢခးဝဲဒၣ်လၢ 40 မမ ဒီး rocket သ့ၣ်တဖၣ်အဃိ သုးမီၤစိရိၤပှၤသုးဖိသံကွံာ်တဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် August လါထီၣ် 1 သီ ဟါခီ 3 နၣ်ရံၣ် အဆၢကတီၢ် မိၢ်ယၤကီၢ်ဆၣ် အလိၤမင်းခေါင် ကဘီသန့တၢ်လီၢ်ကဝီၤထီၣ်ဒီး သုးမီၤစိရိၤအသုးကဘီ 17 စိ ဟဲတီၣ်တၢ်အီၣ်တၢ်အီလၢ ဆ့န့ၣ်ထံကျိအတၢ ဟဲလီၤအဆၢကတီၢ်တုၤဖဲကနံၣ်ကီၢ်ဆၣ် ထံကျိတၢ်လီၢ်ကဝီၤတတီၤ ဘၣ်တၢ်ခီၣ်ခိၣ် တၢ်ခးလၢ RPG sniper ဒီးကျိဖိသ့ၣ်တဖၣ်အဃိ ကဘီသ့ၣ်တဖၣ်ဘၣ်ဒိအိၣ်ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ နီၣ်ဂံၢ် 1 သုးလီၢ်ခၢၣ်သး ဗျူဟာ 45 KLG PDF ကျောက်လုံးကြီး အပှၤသုးဖိဒုးဝဲန့ၣ်လီၤ. ကီၢ်ပယီၤဒီတဘ့ၣ် August လါထီၣ် 1 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 38 ဂၤ ဘၣ်တၢ်ဖီၣ်န့ၢ်အီၤ ဒီးပာ်လီၤတၢ်စုတၢ်ကဝဲၤလၢ မါဒလ့ကီၢ်ဒိၣ် စ့ၣ်ကူကီၢ်ဆၣ်ကိးညါပူၤ 129 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.